မဆါအံၤ December လါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် မ့ၢ်တဲအဝ့ၢ် အရှေ့ပြင်ကဝီၤတခီပၤ December လါထီၣ် 8 သီ မုၢ်ဃ့ၢ်လီၤ 3 နၣ်ရံၣ် 27 မံးနံးဆၢကတီၢ် သုးမီၤစိရိၤအသုး ခလရ 274 အပှၤသုးဖိသ့ၣ်တဖၣ် ကလဲၤဒိးဝဲမ့ၣ်ပိၢ် လဲၤဒိးလီၤဝဲသုးသိလ့ၣ်ခံဆိအဖီခိၣ်န့ၣ် စဲးလဲၣ်အကျိသ့ၣ်တဖၣ်ပာ်ထွဲဃုာ်ဒီး အပှၤသုးဖိအဂၤ 70 အသုးကျိၤန့ၣ် CDF မင်းတပ် အပှၤသုးဖိအတၢ်ဒုးအီၤအဃိ သုးမီၤစိရိၤအပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ ကိးကၣ်တၢ်ယဲၢ်ကစၢၢ်အကပၤဒီး လီၢ်ၡူကိ တၢ်လီၢ်ကဝီၤဒီတကျိၤ သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် December လါထီၣ် 7 သီဒီး 8 သီအတီၢ်ပူၤ MNDAA အပှၤသုးဖိသ့ၣ်တဖၣ်အတၢ်လုၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 8 သီ ဂီၤခီအဆၢကတီၢ် ဟီၣ်ဟံၣ်ပၣ်လီၢ်ကဝီၤ သုးမီၤစိရိၤအပှၤသုးဖိတဂၤဘၣ်တၢ်ဖီၣ်န့ၢ်အီၤဒီး တၢ်ယဲၢ်ကစၢၢ် သုးတၢ်လီၢ်ကဝီၤ MNDAA အပှၤသုးဖိသ့ၣ်တဖၣ်မၤန့ၢ်ဝဲ စဲးအကျိဖးဒိၣ်သၢခိၣ်, စဲးမၠးအကျိတခိၣ်, rifle အကျိယဲၢ်ခိၣ်ဒီး ဘၣ်ဃးကျိချံဝၣ်သၣ်သ့ၣ်တဖၣ်အိၣ်အါမးန့ၣ်လီၤ. December လါထီၣ် 7 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် လီၢ်ကၣ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ MNDAA အသုးတၢ်လီၢ်ကဝီၤအိၣ်လၢ လီၢ်ၡူကိအမုၢ်လီၤနုာ် ကစၢၢ်တၢ်လုၢ်ခိၣ် တၢ်လီၢ်ကဝီၤလဲၤထီၣ်ဝဲဆၢကတီၢ်န့ၣ် MNDAA ပှၤသုးဖိသ့ၣ်တဖၣ်အတၢ်ထံၣ်အီၤအတၢ်ဒုးအီၤဒီး တုၤဟါခီ 5 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအါအဃိ က့ၤဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်ဝဲလၢ ကိၣ်ကၠဲသုးတၢ်လီၢ်ကဝီၤ ထီၣ်ထီၣ်ဃ့ၢ်ပှၤသုးဖိသ့ၣ်တဖၣ် ဃ့ၢ်ထီၣ်ဝဲလၢ ရှံရှဲ တၢ်လီၢ်ကဝီၤဒီတကျိၤန့ၣ် MNDAA ပှၤသုးဖိအတၢ်လုၢ်ဒုးအီၤအိၣ်အဖဲမုၢ်ပသ့ၣ်ညါဘၣ်န့ၣ်လီၤ. December လါထီၣ် 7 သီအနံၤ ရှံရှဲလီၢ်ကဝီၤ ဖုန်းဆွ့ကစၢၢ်ဒီး ရှီကၣ်ကၠံတၢ်လီၢ်ကဝီၤတခီပၤ ထီၣ်ထီၣ်ဃ့ၢ်သုးမီၤစိရိၤအပှၤသုးဖိသ့ၣ်တဖၣ် ဘၣ်တၢ်လုၢ်ဒုးအီၤဆၢကတီၢ် သုးမီၤစိရိၤပှၤသုးဖိ သံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လ့ၣ်ရှၣ်လီၢ်ကဝီၤ သုးမီၤစိရိၤပှၤသုးဖိ သံကွံာ်လွံၢ်ဂၤအိၣ်ဒီး December လါထီၣ် 7 သီ မုၢ်နၤခီအဆၢကတီၢ် ရှီကၣ်ကၠံတၢ်လီၢ်ကဝီၤ သုးမီၤစိရိၤအပှၤသုးဖိအသုးခိၣ်တဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. လ့ၣ်ရှၣ်လီၢ်ကဝီၤဒီး ရှီပၣ်အါတၢ်လီၢ်ကဝီၤ သုးမီၤစိရိၤအပှၤသုးဖိဘၣ်တၢ်ဒုးအီၤဆၢကတီၢ် သံကွံာ် 11 ဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် အ့စ့ၣ်ကၣ်နါတၢ်လီၢ်ကဝီၤ သုးမီၤစိရိၤအတၢ်မဲာ်ချံအခိၣ် အမံၤထွဲဒီးလၢ ဝါအဲၣ်ဝါသီအမံၤမ့ၢ် ကၠီၣ်ဝ့စ့ၣ်န့ၣ် December လါထီၣ် 8 သီ မုၢ်နၤခီ 11 နၣ်ရံၣ်ဆၢကတီၢ် ကၠံမ့ၣ်ဒၣ်ကီၢ်ဆၣ်လီၢ်ကဝီၤကိးညါပူၤ ဘၣ်တၢ်ကျီသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပၣ်ကီၢ်ဆၣ် သးကံတၢ် ပလဲတၢ်လီၢ်ကဝီၤကိးညါပူၤ သုးမီၤစိရိၤအပှၤသုးဖိအဖီလာ် ပလဲခံဂၤ အဝဲသ့ၣ်ကထွါထီၣ်ဃုအီၣ်တၢ်ဒီး ဟးဆှဲးတၢ်အဆၢကတီၢ် လၢ December လါထီၣ် 8 သီ ဂီၤခီအဆၢကတီၢ်န့ၣ် PDF ပာ်ဖှိၣ်အပှၤသုးဖိအတၢ် ခိးဃုသူၣ်တၢ်ဒီးအတၢ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိခံဂၤအိၣ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်မၤန့ၢ်ဝဲ G3 အကျိခံခိၣ်, ကျိချံဒၢလွံၢ်ခါ, ကျိချံအဖျၢၣ် 300, ဃဲၣ်ခံဘ့ၣ်, လက်ထိပ်တခါဒီး phone ခံဖျၢၣ်အိၣ်န့ၣ်လီၤ. ပလဲခံဂၤန့ၣ် အသးအိၣ် 30 လၢအဘျဲၣ်ဒီး ဘၣ်တၢ်ဖီၣ်အဆၢကတီၢ် အဝဲသ့ၣ်တက့ၤမၤစၢၤဝဲဘၣ်, ခိးဖီၣ်အသးဂ့ၤဂ့ၤဘၣ်ဘၣ်အဃိ အတၢ်ဘၣ်တၢ်ကပာ်အီၤလၢ Geneva Convention သုးတၢ်ဘျၢအတၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် မဲၣ်အဝ့ၢ်လီၢ်ကဝီၤ နီၣ်ဂံၢ် 918 သုး engineer အသုးရ့ၣ် သုးခိၣ်ယီၢ်ဒိၣ် အမံၤမ့ၢ် မိုးကျော်သူ န့ၣ် December လါထီၣ် 7 သီအနံၤ ဆဲးကျိးဝဲလၢ ကသ့ၣ်နဲၣ်သုးကျိၤအပှၤသုးဖိအိၣ်ဒီး ဝၤနုာ် CDM အိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် ခမီကၠံကီၢ်ဆၣ် December လါထီၣ် 7 သီ မၤရၤအသဝီ ခမရ 584 သုးရ့ၣ်ခိၣ်တီခိၣ်ရိၣ်မဲဝဲအပှၤသုးဖိအဂၤ 50 တီၢ်ဝဲဒၣ်တၢ်စုတၢ်ကဝဲၤအပှဲၤလၢ ဝၤတီၢ်ဟီၣ်ခိၣ်သိလ့ၣ်တစိၤဒီး ဒိးဝဲဟံၣ်သိလ့ၣ်ခံစိၤ ထွဲဒီးအပှၤသုးဖိသ့ၣ်တဖၣ်တုၤလၢ ဖီသိအသဝီအဘျဲၣ် အသိလ့ၣ်သ့ၣ်တဖၣ်ပာ်အိၣ်ဘှံးဝဲဒၣ်ဒီး အပှၤသုးဖိအဂၤ 20 မၢဝဲအတၢ်လဲၤလၢတၢ်မဲာ်ညါ လၢအခီၣ်အဆၢကတီၢ်န့ၣ် ကီၢ်သး ပကဖ အပှၤသုးဖိအတၢ်ခိးအခိၣ် အတၢ်ဒုးအီၤဖဲ ဖီသိအသဝီတၢ်သွၣ်ခိၣ်အကပၤ ဖဲဂီၤခီအနၣ်ရံၣ် 10 မံးနံး 30 ဆၢကတီၢ် တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအဆၢကတီၢ် ပကဖ အပှၤသုးဖိသ့ၣ်တဖၣ်အတၢ်ဒုးအီၤလၢ မဲာ်ညါအဃိ ပသုးမီၤစိရိၤပှၤသုးဖိသံကွံာ်ခံဂၤဒီး တၢ်ဒုးကဲထီၣ်မံးနံး 20 အတီၢ်ပူၤ သုးမီၤစိရိၤပှၤသုးဖိခးဆှဲလီၤတၢ်လၢကျိဖးဒိၣ်အဖျၢၣ် 20 အဃိ ကီၢ်သး ပကဖ အပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးဒီး သုးမီၤစိရိၤပှၤသုးဖိအိၣ်မၤန့ၢ်ဝဲ MA1 အကျိတခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ဖဲဖီသိအသဝီတၢ်သွၣ်ခိၣ်အမဲာ်ညါ ဝၤလဲၤက့ၤသ့ၣ်တဖၣ် သုးကွၢ်သုးဒီတၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် သးယၤဝတံၤကီၢ်ရ့ၣ် မ့လးကီၢ်ဆၣ် ပကိယိၤမး အဆၢ စၣ်ဘိးအသဝီအခိၣ်ထီၣ် သ သုးမီၤစိရိၤပှၤသုးဖိ 15 ဂၤ ခိးတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 8 သီ မုၢ်နၤခီ 8 နၣ်ရံၣ်ဆၢကတီၢ် သးယၤဝတံၣ်ကီၢ်ရ့ၣ် သုးရ့ၣ် 3502 သုးကျိၤ 5 အပှၤသုးဖိ အတၢ်ဝးနုာ်ဒုးအီၤဒီး သုးမီၤစိရိၤပှၤသုးဖိ အပလဲသံကွံာ်သၢဂၤအိၣ်ဒီး သုးမီၤစိရိၤပှၤသုးဖိအိၣ်န့ၣ် မၤန့ၢ်ဝဲ phone ခံဖျၢၣ် ဓာတ်မီးခံခိၣ် စ့ 10 ကလးဒီး ဘၣ်ဃးလၢ နီၣ်ဂံၢ်ကးပၠးနွံခါဒီး ကျိ 17 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် KNU သုးက့ 3 ပၢတၢ်လီၢ်ကဝီၤလၢသဝီသ့ၣ်တဖၣ်အကိးညါပူၤ ဒံၣ်စ့ဘၢၣ်လါထီၣ် 3 သီဒီး တုၤလၢ 7 သီ 5 သီအတီၢ်ပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် 62 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ခးလီၤတၢ်အဃိ လီၢ်ကဝီၤဝးအိၣ်တၢ်ဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးနွံဂၤအိၣ်ဒီး ဟံၣ်လွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 3 သီ ဟါခီ 3 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢ ပ့စလိ ခလရ 264 သုးတၢ်လီၢ်ကဝီၤ ခးလီၤတၢ်လၢကျိဖးဒိၣ်လၢ တလါခ့အသဝီကိးညါပူၤတဖျၢၣ် လၢခၣ်အသဝီကိးညါပူၤခံဖျၢၣ် ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 4 သီအနံၤ သုးမီၤစိရိၤပှၤသုးဖိအိၣ်ဝဲလၢ ပ့စလိ ခလရ 264 သုးရ့ၣ်တၢ်လီၢ်ကဝီၤကိးညါပူၤ ခးလီၤတၢ်လၢ ယ့ၣ်ဒ့ကိအသဝီကိးညါပူၤ ကျိဖးဒိၣ်နွံဖျၢၣ်ဒီး ဖိတၢ်အသဝီကိးညါပူၤ ကျိဖးဒိၣ်သၢဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 5 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ် ပ့စလိ ခလရ 264 သုးအတၢ်လီၢ်ကဝီၤအပှၤသုးဖိခးလီၤတၢ်လၢ ဝါပ့ၣ်စူအသဝီကိးညါပူၤ ကျိဖးဒိၣ်ခံဖျၢၣ်, တကိးနၤအသဝီကိးညါပူၤ ကျိဖးဒိၣ်ခံဖျၢၣ်ဒီး မုၢ်နၤခီ 7 နၣ်ရံၣ်ဆၢကတီၢ် ခးလီၤတၢ်လၢ နးသၣ်ကွ့လီၢ်ကဝီၤကိးညါပူၤ ကျိဖးဒိၣ်တဖျၢၣ်အဃိ လီၢ်ကဝီၤဝးအိၣ်တၢ်ဖိအသး 27 နံၣ် အမံၤမ့ၢ်မၤအီၣ်ကၠံ သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. အသး 50 နံၣ် အမံၤမ့ၢ်တံဘူနူဒီး အသး 53 နံၣ် အမံၤမ့ၢ်ဒီးခ့ညိၣ်ခံဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 6 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအခလရ 60 ပှၤသုးဖိသ့ၣ်တဖၣ် ခးလီၤတၢ်လၢ ကၠွဲဆဲးအသဝီကိးညါပူၤ ကျိဖးဒိၣ်ခံဖျၢၣ်ဒီး မိဆိမးအသဝီကိးညါပူၤ ကျိဖးဒိၣ်သၢဖျၢၣ်, ဖယါကိအသဝီကိးညါပူၤ ကျိဖးဒိၣ်ဃုဖျၢၣ်, ဝါပ့ၣ်စူအသဝီကိးညါပူၤ ကျိဖးဒိၣ်လွံၢ်ဖျၢၣ်ဒီး ကၠွဲဆဲးကိအသဝီကိးညါပူၤ အသး 55 နံၣ် အူကၠီၣ်ခ့ၣ် ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 7 သီအနံၤ ပ့စလိသုးတၢ်လီၢ်ကဝီၤ ခလရ 264 အပှၤသုးဖိခးလီၤတၢ်လၢ တီၣ်ခ့ၣ်အသဝီကိးညါပူၤ ကျိဖးဒိၣ်ခံဖျၢၣ် အလဲၣ်သဝီကိးညါပူၤ ကျိဖးဒိၣ်သၢဖျၢၣ် ခးလီၤတၢ်ဒီးအလဲၣ်သဝီကိးညါပူၤ ဟံၣ်တဖျၢၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. KNU ဆီထံကီၢ်ဆၣ်လီၢ်ကဝီၤကိးညါပူၤ ဒံၣ်စ့ဘၢၣ်လါထီၣ် 4 သီအနံၤ သုးမီၤစိရိၤအသုး ခမရ 20 အပှၤသုးဖိလၢမုၢ်နၤခီ 8 နၣ်ရံၣ်ဒီး 8 နၣ်ရံၣ် 44 မံးနံးဆၢကတီၢ် ခးလီၤအအိၣ်ဝဲလၢတီၢ်ဝံၣ်လီၢ်ကဝီၤဒီး ခးလီၤတၢ်လၢ ဆိၣ်အ့အသဝီကိးညါပူၤ 120 မမ ကျိဖးဒိၣ်သၢဖျၢၣ်ဒီး ဟံၣ်ခံဖျၢၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ပစိာ်မၠးတၢ်အဖီခိၣ်အိၣ်ဝဲဒီးခးလီၤတၢ်လၢ ယ့ၣ်ဖၠူၣ်ကဲအသဝီကိးညါပူၤလၢမုၢ်နၤခီ 8 နၣ်ရံၣ် 56 မံးနံးဒီး တုၤလၢ 9 နၣ်ရံၣ် 14 မံးနံးဆၢကတီၢ် ခးလီၤဝဲ 120 မမ ကျိဖးဒိၣ်လွံၢ်ဖျၢၣ်ဒီး ဟံၣ်တဖျၢၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်နၤခီ 9 နၣ်ရံၣ် 15 မံးနံးဒီး တုၤလၢ 9 နၣ်ရံၣ် 47 မံးနံးဆၢကတီၢ် ကွ့ကိအသဝီကိးညါပူၤ ခးလီၤတၢ်လၢ 120 မမ ကျိဖးဒိၣ်ယဲၢ်ဖျၢၣ်အိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 5 သီအနံၤ တီၢ်ဝံၣ်အသဝီကိးညါပူၤ သုးမီၤစိရိၤအခလရ 264 အပှၤသုးဖိသ့ၣ်တဖၣ် မုၢ်နၤခီ 9 နၣ်ရံၣ် မံးနံး 40 ဒီး တုၤလၢ နၣ်ရံၣ် 11 မံးနံးဆၢကတီၢ် ခးလီၤတၢ်လၢယ့ၣ်ဖၠူၣ်အသဝီကိးညါပူၤလၢကျိဖးဒိၣ်ခံဖျၢၣ်ဒီး အသး 22 နံၣ် မီၣ်တ့ၢ်ၡါ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 6 သီအနံၤ KNU ဆီထံကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤခလရ 57 အပှၤသုးဖိ ခးလီၤတၢ်လၢ အ့ကနံၣ်ကၠီၣ်တၢအသဝီကိးညါပူၤ ဝၤဃ့ၢ်မှံဟးဖျိး အသး 22 နံၣ် မ့ၢ်သစၢ်မိၢ် အသး 19 နံၣ် မီၣ်ထဲနၢ် အသး 28 နံၣ် မၤတၢ်အဲၣ်ထွဲ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ပစိာ်မၠးတၢ်အဖီခိၣ် သုးမီၤစိရိၤအခမရ 20 အပှၤသုးဖိခးလီၤတၢ်လၢ ကွ့ကိအသဝီကိးညါပူၤ ကျိဖးဒိၣ်အဖျၢၣ် 10 အိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဒံၣ်စ့ဘၢၣ်လါထီၣ် 8 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 60 ဒီး ဘၣ်တၢ်ဖီၣ်န့ၢ်အီၤအကဲအိၣ်ဃိးဂၤ ပာ်လီၤတၢ်စုတၢ်ကဝဲၤခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.